အဆိယစံးဘျုးဘၣ်ကစၢ်ယွၤလၢတၢ်ခဲလၢာ် လၢကစၢ်ယွၤပာ်မူဒံးယၤ, ဒီးကစၢ်ယွၤဒုးထံၣ်ဒီးယၤဆူတၢ်ဘၣ်တ့, ဒီးကစၢ်ယွၤဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် ကစၢ်ယွၤဂ့ၤဝဲ, ဒီးကစၢ်ယွၤမူဝဲလီၤ. လၢကစၢ်ယွၤဘျုးဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ, ပမူဒံးတနံၤညါအံၤန့ၣ် ပဘၣ်စံးဘျုးကစၢ်ယွၤ. ပတၢ်အိၣ်မူ ပတၢ်လဲၤကျဲ ပကခါထီၣ်မုၢ်နံၤခါဆူညါန့ၣ် ပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လ့ပစီ တၢ်တမုာ်တယုၢ်ဘၣ်, တၢ်တတၢတနးအိၣ်ဝဲ. ဘၣ်ဆၣ်န့ၣ် ပဘၣ်မၢကစၢ်ယွၤသးစီဆှံလဲၤတၢ်ဒီးပှၤ, မၢကစၢ်ယွၤသးစီဆှံသိၣ်လိပှၤ, လၢပကမၤနၢၤတၢ်သ့ၣ်တဖၣ်န့ၣ်, ပမ့ၢ်လဲၤတၢ်လၢပကစၢ်ဂံၢ်ဘါ, ပမ့ၢ်လဲၤတၢ်လၢပတၢ်ဖံးတၢ်ညၣ်, ပမ့ၢ်လဲၤတၢ်လၢပတၢ်ဆိကမိၣ်, ပမ့ၢ်လဲၤတၢ်လၢ feeling န့ၣ် ပလီၤတဲာ်, ပလီၤတဲာ်လၢတၢ်လ့ပစီသ့ၣ်တဖၣ်န့ၣ်အပူၤ, ဖဲပအိၣ်မူအခါ ပကမၢကစၢ်ယွၤသးစီဆှံလဲၤတၢ်ဒီးပှၤ. တနံၤညါအံၤ ယသးအိၣ်ဟဲဂံၢ်ဟဲဘါ ကစၢ်ယွၤကလုၢ်ကထါ, ပကကွၢ်ဖဲ 1 ၡမူၤအ့လး အဆၢဒိၣ် 1 အဆၢဖိ 1 တုၤလၢဆၢဖိ 28 န့ၣ်, ဒီးမတၤတဂၤအိၣ်ဝဲလၢ ရၤမါသဲစ့ဖံး အပူၤလၢကစၢၢ်အ့ဖၤရၣ်အလိၤ, ဒီးအမံၤမ့ၢ် စီၤအ့လကၤနါ, စီၤယဟိရၤအဖိခွါ, စီၤအလံၤဟူအဖိခွါ, စီၤတိဟူအဖိခွါ, စီၤစူၤအဖိခွါ, ပှၤအ့ဖၤရၣ်သးဖိတဂၤလီၤ. ဒီးအဝဲဒၣ်န့ၣ် အိၣ်ဒီးအမါခံဂၤလီၤ. ဒီးအဝဲတဂၤအမံၤမ့ၢ် နီၢ်ဃၤနါ, ဒီးအဝဲတဂၤအမံၤမ့ၢ် နီၢ်မနံနၤလီၤ. ဒီးနီၢ်မနံနၤအိၣ်ဒီးအဖိတဖၣ်, မ့မ့ၢ်နီၢ်ဃၤနါအဖိတအိၣ်ဘၣ်. စီၤအ့လကၤနၤ အဝဲအိၣ်ဒီးအမါခံဂၤ, တဲဒၣ်နီၢ်မနံနၤန့ၣ် အိၣ်ဒီးအဖိတဖၣ်, မ့မ့ၢ်နီၢ်ဃၤနါန့ၣ် အဖိတအိၣ်ဘၣ်, တဲဒၣ်ဖဲ, ဒီးပှၤတဂၤန့ၣ် လဲၤထီၣ်လၢဝ့ၢ်ပူၤတဲဒၣ်, တနံၣ်ဘၣ်တနံၣ်ဒ်သိးအကဘါတၢ် ဒီးလုၢ်တၢ်လၢ တၢ်သုးမုၢ်ဂီၢ်မုၢ်အယွၤ လၢစံလိၤအပူၤန့ၣ်လီၤ. ဒီးစီၤအ့လံအဖိခွါခံဂၤတဲဒၣ်, စီၤဃၤဖနံ, စီၤဖံနဃး, ယွၤအပှၤလုၢ်တၢ်အဒိၣ် အိၣ်ဝဲဖဲန့ၣ်လီၤ. ဒီးလၢမုၢ်တနံၤလၢ စီၤအ့လကၤနး လုၢ်တၢ်န့ၣ် အဝဲဒၣ်ဟ့ၣ်လီၤအမါနီၢ်မနံနၤ, ဒီးအဖိ, ဒီးအဖိမုၣ်ခဲလၢာ်န့ၣ်လၢတၢ်အဂီၢ်တဖၣ်လီၤ. မ့မ့ၢ်နီၢ်ဃၤနါန့ၣ် ဟ့ၣ်လီၤလၢတၢ်အဂီၢ်လီၤဆီဒၣ်တၢ်လီၤ. တဲဒၣ်လၢမုၢ်နံၤတဖၣ်လၢစီၤအ့လံအလဲၤလုၢ်တၢ်န့ၣ်နီၤ, ဟ့ၣ်အမါနီၢ်မနံနၤအဖိခွါ ဒီးအဖိမုၣ်တဖၣ်လၢတၢ်ဟ့ၣ်တဖၣ်လၢအဝဲသ့ၣ်အဂီၢ်, မ့မ့ၢ်လၢနီၢ်ဃၤနါန့ၣ် ဟ့ၣ်ဝဲလၢတၢ်ဟ့ၣ်လီၤဆီဒၣ်တၢ်လီၤ တဲဒၣ်နီၤ. ဘၣ်ဆၣ်ဒီး ယွၤကးတံာ်ဃာ်အဒၢလီၢ်လီၤ. မ့မ့ၢ်နီၢ်ဃၤနါန့ၣ် ကစၢ်ယွၤကးတံာ်ဃာ်အဒၢလီၢ်, ဒီးအဒုၣ်အဒါမၤကိၢ်မၤဂီၤအီၤဒီးမၤဆါအသးနးနးကလဲာ်လၢယွၤကးတံာ်ဃာ်အဒၢလီၢ်လီၤ. အဒုၣ်အဒါအခီပညီစံးတၢ်န့ၣ်နီၤ, တၢ်ကတိၤဒုၣ်ဒွဲၣ်, တၢ်ကတိၤစံးအၢစံးသီအီၤ, တၢ်ကတိၤတတၢတနး, ခီပညီန့ၣ် နအံၤနီၤ, နဖိတအိၣ်ဘၣ်, နဒၢတန့ၢ်ဘၣ်, နချံနသၣ်တအိၣ်ဘၣ်, နစၢၤနသွဲၣ်တအိၣ်ဘၣ်, တၢ်ကတိၤသ့ၣ်တဖၣ်န့ၣ် ကဲဝဲဒုၣ်ဒါလီၤ. ဒီးအဝဲဒၣ် မၤသးဒ်န့ၣ်တနံၣ်ဒီးတနံၣ်လီၤ. တုၤအလဲၤထီၣ်ဆူယွၤအဟံၣ်ဒီး မၤကိၢ်မၤဂီၤအသးဒ်န့ၣ်လီၤ. ဒီးအမဲာ်ထံလီၤဒီးတအီၣ်ဘၣ်တၢ်ဘၣ်. တုၤလၢအလဲၤထီၣ်လၢကစၢ်ယွၤအဟံၣ်တဲဒၣ်, လဲၤလုၢ်တၢ်န့ၣ်, အတီ အမၤကိၢ်မၤဂီၤအသးတဲဒၣ်နီၢ်ဃၤနါ, ဒီးအမဲာ်ထံလီၤဒီးတအီၣ်ဘၣ်တၢ်ဘၣ်. ဒီးအဝၤစီၤအ့လကၤနါစံးဘၣ်အီၤ, နီၢ်ဃၤနါဧၢ, နမဲာ်ထံလီၤဘၣ်မနုၤလဲၣ်, ဒီးနတအီၣ်တအီတၢ်အမ့ၢ်ဘၣ်မနုၤလဲၣ်, နသးကိၢ်ထီၣ်ဘၣ်မနုၤလဲၣ်, ယဂ့ၤန့ၢ်ပိာ်ခွါ 12 ဂၤလၢနဂီၢ်တမ့ၢ်ဘၣ်. ဒီးအဝၤန့ၣ်စံးဘၣ်အီၤ, နမဲာ်ထံလီၤဘၣ်မနုၤလဲၣ်, ဒီးနတအီၣ်တအီတၢ်ဘၣ်မနုၤလဲၣ်, ဒီးနသးကိၢ်ထီၣ်ဘၣ်မနုၤလဲၣ်, ယဂ့ၤန့ၢ်ပိာ်ခွါ 12 ဂၤလၢနဂီၢ်တမ့ၢ်ဘၣ်. ခီပညီပိာ်ခွါအဝၤန့ၣ်အဲၣ်အီၤလီၤနီၤ, အဝၤန့ၣ်ဂ့ၤန့ၢ်ဝဲပိာ်ခွါ 12 ဂၤလၢအဂီၢ်ဒံး, ခီပညီန့ၣ်အဝၤန့ၣ်အဲၣ်လီၤ. ဒီးလၢအအီၣ်တၢ်ဒီးအီတၢ်လၢစံလိၤအလီၢ်ခံန့ၣ်တဲဒၣ်, နီၢ်ဃၤနါန့ၣ်ဂဲၤဆၢထၢၣ်, ဒီးစီၤအ့လံပှၤလုၢ်တၢ်အဒိၣ်တဂၤ, ဆ့ၣ်နီၤဝဲလၢလီၢ်ဆ့ၣ်နီၤလၢယွၤအနူၢ် အိၣ်စီၤအိၣ်အထူၣ်တထူၣ်အဃၢၤန့ၣ်ဒီး, အဝဲဒၣ်အသူၣ်ကိၢ်သးဂီၤဒီးဘါထုကဖၣ်ယွၤဒီးအမဲာ်ထံလီၤနးမးလီၤ. အဝဲ ဘါထုကဖၣ်တၢ်ဆူၣ်နီၢ်ဃၤနါန့ၣ်, ဘါထုကဖၣ်တၢ်လၢတၢ်သူၣ်ကိၢ်သးဂီၤဒီးမဲာ်ထံလီၤတဲဒၣ်နီၤ, ဒီးဆိၣ်တၢ်ဆိၣ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ်နကုၢ်ပိာ်မုၣ် အတၢ်နးတၢ်ဖှီၣ်ဒီးသ့ၣ်နီၣ်ထီၣ်က့ၤယၤဒီး တသ့ၣ်နီၣ်ဘၣ် တသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်ဒီး ဟ့ၣ်လီၤနကုၢ်ပိာ်မုၣ်လၢအဖိခွါဒီး, ယကဟ့ၣ်လီၤ အီၤလၢယွၤတစိၤဒၣ်အီၤလီၤ. ဒီးလူၤတဘၣ်အခိၣ်ဘၣ်နီၤ. တဲဝဲဒၣ်နီၤ, နမ့ၢ်သ့ၣ်နီၣ်ထီၣ်က့ၤနကုၢ်ပိာ်မုၣ်တဲဒၣ်နီၤ, အတၢ်နးတၢ်ဖှီၣ်ဒီးသ့ၣ်နီၣ်ထီၣ်က့ၤယၤ, ဒီးဟ့ၣ်နကုၢ်ပိာ်မုၣ်လၢဖိခွါတဂၤ, ဒီးယကဟ့ၣ်လီၤတၢ်တစိၤဒၣ်နၤလီၤနီၤ. အဝဲဆိၣ်တၢ်ဒီးကစၢ်ယွၤယါန့ၣ် ဒီးလူၤတဘၣ်အခိၣ်ဘၣ်နီၤ. ဒီးဘါထုကဖၣ်အါအါကလဲာ်လၢယွၤအမဲာ်ညါ, ဒီးတၢ်မၤအသးလၢစီၤအ့လံ ကွၢ်နီၣ်အထးခိၣ်လီၤနီၤ. Sorry, တၢ်ဘၣ်မုၢ်အီၣ်စဲးစဲး. ဒီးနီၢ်ဃၤနါကတိၤတၢ်လၢအသးလီၤ. ဝးထဲအပျုၤအိၣ်လီၤ. မ့ၢ်အကလုၢ်န့ၣ်တဟူထီၣ်ဘၣ်ဒီး စီၤအ့လံဆိကမိၣ်လီၤအီၤမိၢ်သးလီၤ. ဒီးနီၢ်ဃၤနါန့ၣ် ဘါထုကဖၣ်တၢ်န့ၣ် ဟူးထဲထးခိၣ်လီၤ. အကလုၢ်န့ၣ်တသီၣ်လၢတၢ်ချၢဘၣ်, တသီၣ်လၢတၢ်ချၢဘၣ်အဃိန့ၣ် စီၤအ့လံန့ၣ် ကွၢ်အထးခိၣ် ဆိကမိၣ်ဝဲလၢအီမိၢ်သး, ဒီးစီၤအ့လံစံးဘၣ်, နကအီမိၢ်နသးဆံးယံာ်လဲၣ်. သုးကွံာ်နစပံးထံလၢနအိၣ်တက့ၢ်. ဒီးနီၢ်ဃၤနါစံးဘၣ်, ဒီးစံးဝဲဒၣ်, တမ့ၢ်ဘၣ် ယကစၢ်ဧၢ, ယမ့ၢ်ပိာ်မုၣ်လၢတဂၤလၢအသးတမုာ်ဘၣ်, စပံးထံဂ့ၤ သံးအိၣ်မံၤအိၣ်ဂ့ၤ ယတအီၣ်ဘၣ်, မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. နီၢ်ဃၤနါန့ၣ် စံးဘၣ်စီၤအ့လံန့ၣ်, ယသံးအိၣ်မံၤအိၣ် စပံးထံန့ၣ် ယတအီၣ်ဘၣ်နီၤ, မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. စီၤအ့လံအဆိကမိၣ်လၢဝဲအီမိၢ်သးဒီးအဝဲ ကန့ၣ်နီၤ, ပာ်နခ့နပှၤပိာ်မုၣ်လၢ ဘၤလးယၤအးလးအဖိမုၣ်တဂ့ၤ, ဖိမုၣ်န့ၣ်တဂ့ၤ, အဂ့ၢ်ဒ်အံၤ, လၢယဆိကမိၣ်တၢ်အါဒီး ယသးတမုာ်ဘၣ်နးမးအပူၤန့ၣ် ယတိၤတၢ်တုၤခဲအံၤန့ၣ်လီၤ. အခီပညီန့ၣ် တဘၣ်ပာ်ယၤလၢ ဘၤလးယၤအးလးအဖိမုၣ်န့ၣ်တဂ့ၤနီၤ, တဘၣ်ပာ်ယၤလၢ ပှၤဘါတၢ်ဂီၤတၢ်ဖီၣ် ပှၤဘါကစၢ်လၢအဂၤနီၤ, ပှၤဘူၣ်ထီၣ်ဘါထီၣ်တၢ်လၢအဂၤတဂ့ၤနီၤ, ဘၤလးဟီဒီးကဲဝဲဒ်သိးဘါတၢ်ဂီၤတၢ်ဖီၣ်သ့ၣ်တဖၣ်နီၤ. ဒီးစီၤအ့လံစံးဆၢတၢ်ဒီးစံးဝဲဒၣ်, လဲၤတၢ်မုာ်မုာ်ဒီး မ်အံၣ်စရ့လးအကစၢ်ဟ့ၣ်လီၤနၤလၢ တၢ်ဃ့လၢနဃ့လၢအီၤန့ၣ်တက့ၢ်နီၤ. ဖဲန့ၣ်လီၤန့ၣ် စီၤအ့လံန့ၣ် အဝဲဆိၣ်ဂ့ၤဝဲ နီၢ်ဃၤနါနီၤ, ဆိၣ်ဂ့ၤဝဲဒၣ်ဒီးတဲဒၣ်လၢ လဲၤတၢ်မုာ်မုာ်တက့ၢ်နီၤ, လဲၤတၢ်မုာ်မုာ်တက့ၢ်နီၤ. ဒ်နဃ့တၢ်လၢအံၣ်စရ့လးအကစၢ်န့ၣ် မ်ဟ့ၣ်လီၤနၤနီၤ, တၢ်လၢနဃ့လၢကစၢ်ယွၤအအိၣ်န့ၣ် မ်ကစၢ်ယွၤဟ့ၣ်လီၤနၤတက့ၢ်နီၤ. ဖဲန့ၣ်စီၤအ့လံန့ၣ်ဆိၣ်ဂ့ၤလီၤ ဒီးအဝဲအဒၣ်စံး, မ်နခ့နပှၤပိာ်မုၣ်ထံၣ်န့ၢ်တၢ်ဘျုးတၢ်ဖှိၣ်လၢနမဲာ်ညါတက့ၢ်. ဒီးပိာ်မုၣ်န့ၣ်လဲၤတၢ်ဒီးအီၣ်တၢ်, ဒီးအမဲာ်တအုၣ်လၢၤဘၣ်နီၤ တဲဒၣ်. ဖဲန့ၣ်န့ၣ် တဲဒၣ် အဝဲ နီၢ်ဃၤနါန့ၣ် အီၣ်တၢ် အမဲာ်တအုၣ်တပှီၤလၢၤဘၣ် ခီပညီန့ၣ်နီၤ, သးမုာ်ထီၣ်က့ၤလံ. ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤဒီး ဘူၣ်ထီၣ်ဘါထီၣ်တၢ်လၢယွၤအမဲာ်ညါ, ဒီးက့ၤကဒါက့ၤဆူအဟံၣ် ဆူရၤမးလး. ဒီးစီၤအ့လကၤနါသ့ၣ်ညါအမါ နီၢ်ဃၤနါဒီးယွၤသ့ၣ်နီၣ်ထီၣ်က့ၤအီၤလီၤ. လၢမုၢ်ဆ့ၣ်ထီၣ်ဂီၤဂီၤန့ၣ် တဲဒၣ် ဘူၣ်ထီၣ်ဘါထီၣ်ယွၤနီၤ, ဘူၣ်ထီၣ်ဘါထီၣ်ယွၤလီၤ က့ၤက့ၤဆူအဟံၣ်နီၤ. ဖဲန့ၣ်န့ၣ် စီၤအ့လကၤနါသ့ၣ်ညါဝဲလၢ နီၢ်ဃၤနါ ဒီးယွၤသ့ၣ်နီၣ်ထီၣ်က့ၤအီၤလီၤ. အမါနီၢ်ဃၤနါန့ၣ် ကစၢ်ယွၤသ့ၣ်နီၣ်ထီၣ်က့ၤအီၤ အဝဲသ့ၣ်ညါက့ၤလၢအမါ ကစၢ်ယွၤသ့ၣ်နီၣ်ထီၣ်က့ၤအမါ, ဒီးတုၤမုၢ်နံၤတဖၣ်ပှဲၤထီၣ်ဒီးတဲဒၣ်, တၢ်မၤသးလၢ နီၢ်ဃၤနါန့ၣ် ဒၢထီၣ်ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢ စီၤၡမူၤအ့လး, ဒီးစံးဝဲဒၣ်အဂ့ၢ်ဒ်အံၤ, မ့ၢ်လၢယဃ့အီၤလၢယွၤအဃိလီၤ. ဖဲအကတီၢ်ဖဲန့ၣ် မုၢ်နံၤဖဲန့ၣ် အကဲဒၣ် အဝဲ ဒၢထီၣ် ဒၢထီၣ်လီၤဒုန့ၣ် အဝဲ ဒၢထီၣ်န့ၢ်အဖိခွါဒီး ယုၢ်န့ၢ်ဝဲအဖိခွါအမံၤန့ၣ်လၢ စီၤၡမူၤအ့လးနီၤ, တဲဒၣ်လၢသးဃ့န့ၢ်လၢယွၤလီၤ. ဒီးပှၤကညီစီၤအ့လကၤနါဒီးအပှၤဟံၣ်ဖိခဲလၢာ် လဲၤထီၣ်လုၢ်တၢ်လုၢ်လၢတနံၣ်ဘၣ်တနံၣ်အဂီၢ်ဒီး အတၢ်မၤဘူၣ်ဘၣ်ဃးဒီး တၢ်ဆိၣ်လီၤ. မ့မ့ၢ်နီၢ်ဃၤနါန့ၣ် တလဲၤထီၣ်ဘၣ်. တဲဒၣ် စီၤအ့လကၤနါ ဒီးအပှၤဟံၣ်ဖိ ဒီးအမါ နီၢ်မနံၤနၤန့ၣ် လဲၤလုၢ်တၢ်နီၤ, လဲၤလုၢ်တၢ်န့ၣ် တဲဒၣ်နီၢ်ဃၤနါန့ၣ် အတလဲၤဘၣ်နီၤ, နီၢ်ဃၤနါန့ၣ် တလဲၤဘၣ်. အဂ့ၢ်ဒ်အံၤ စံးဘၣ်အဝၤ, ဖိသၣ်တချုးဖးနုာ်ဒံးဘၣ်ဒီး အမိၢ်နုာ်ဘၣ်ဒီးတဲဒၣ် ယတလဲၤထီၣ်ဘၣ်. ယကလဲၤစိာ်အီၤ ဒ်သိးကအိၣ်ဖျါလၢယွၤအမဲာ်ညါဒီးအိၣ်ဖဲန့ၣ်လီၤထူလီၤယိာ်လီၤ. တဲဒၣ်လၢ ဖ ဖိသၣ်ဝဲမ့ၢ်တဖှၣ်နုာ်ဘၣ်န့ၣ် သးတလဲၤထီၣ်ဘၣ်နီၤ. ဒီးဝၤစီၤအ့လံကၤနါစံးဘၣ်အီၤ, စီၤအ့လံကၤနါစံးဘၣ်အီၤ, မၤတၢ်လၢအဂ့ၤလၢနမဲာ်တက့ၢ်. အိၣ်တုၤနထုးဖှၣ်အီၤလၢနုၢ်တက့ၢ်. မ်ထဲယွၤကမၤဂၢၢ်မၤကျၢၤအကလုၢ်န့ၣ်တက့ၢ်. ဒီးပိာ်မုၣ်န့ၣ်အိၣ်ဝဲဆိးဝဲ, ဒီးဒုးအီၣ်အဖိလၢနုၢ်တုၤလၢအဖှၣ်အီၤလၢနုၢ်န့ၣ်လီၤ. ဒီးတုၤအထုးဖှၣ်အီၤလၢနုၢ်ဝံၤဒီး တဲဒၣ် စိာ်ထီၣ်ဝဲဒီးအီၤဒီးဂီၤဖံးဖးသၢဒု, ဒီးကိၣ်ကမူၣ်တအ့ဖါ, ဒီးစပံးထံအထၢၣ်တဖျၢၣ်ဒီး ဟဲစိာ်ဝဲဆူယွၤအအိၣ်လၢၡံလိၤအပူၤ, ဒီးဖိသၣ်န့ၣ်အသးစၢ်လီၤ. ဖိသၣ်ဖဲလၢပှၤထုးဖှၣ်နုၢ်အဆၢကတီၢ်ဒီး သးစၢ်လီၤ ကဲဖိသၣ်ဒံးလီၤနီၤ. တၢ်လၢပှၤထုးဖှၣ်နုၢ်ဖိသၣ်န့ၣ် ကဲသးစၢ်ဒံးလီၤအဃိန့ၣ် အဝဲကဲ အဝဲထုးဖှၣ်ဝဲနုၢ်လီၤ လဲၤထီၣ်စိာ်ဝဲ, ဒီးမၤသံဂီၤဖံးဖးတဒု, ဒီးဟဲစိာ်ဖိသၣ်န့ၣ်ဆူစီၤအ့လံအအိၣ်လီၤ. ဒီးပိာ်မုၣ်န့ၣ်စံးဝဲဒၣ်, အိ ယကစၢ်ဧၢ, နသးသမူဝဲ, ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢအဆၢထၢၣ်ဘါထုကဖၣ်တၢ်လၢနဃၢၤဖဲအံၤလီၤ. ယဘါထုကဖၣ်လၢယဖိတဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဒီးယဒုးလိၣ်စ့ၢ်ကီးအီၤလၢယွၤ, တစိၤဒၣ်အီၤကဘၣ်တၢ်ဒုးလိၣ်အီၤလၢယွၤလီၤ. ဒီးအဝဲဒၣ်ကဘၣ် ဒီးအဝဲဒၣ်ဘါထုကဖၣ်ယွၤဖဲန့ၣ်လီၤ. တဲဒၣ် ခီပညီလၢ အဖိတဂၤအံၤ ဝဲဃ့လၢကစၢ်ယွၤအဃိန့ၣ်, ဃ့လိၣ်လၢကစၢ်ယွၤ လၢကစၢ်ယွၤကဟ့ၣ်အီၤ, ကစၢ်ယွၤဟ့ၣ်လီၤလၢန့ၣ် ဝဲဟ့ၣ်လီၤကဒါက့ၤလၢကစၢ်ယွၤ, တစိၤဒၣ်ဒီးအဝဲလဲၤပာ်က့ၤအဖိဖဲန့ၣ်. ပမ့ၢ်ကွၢ်ဝဲဒၣ် မိၢ်တဂၤအံၤ ခီဖျိလၢတၢ်ဘါထုကဖၣ်ဖိတအိၣ်ဘၣ်, ခီဖျိလၢဘါထုကဖၣ်လုၢ်တၢ်လဲၤဆၢထၢၣ်ဂီၤဂီၤဒီးဘါထုကဖၣ်လီၤဒီးမဲာ်ထံလၢတၢ်နာ်အဃိန့ၣ် ကစၢ်ယွၤန့ၣ်ဟ့ၣ်အဖိ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒီပုၢ်ဝဲၢ်မုၣ်သ့ၣ်တဖၣ်လၢ သုဖိမ့ၢ်တအိၣ်ဘၣ်န့ၣ် ဃ့ဘါထုကဖၣ် ဒ်သိးမိၢ်နီၢ်ဃၤနါအံၤ, အဝဲန့ၣ်ကစၢ်ယွၤကးပ့ၤဃာ်ဒၢလီၤ ဒီးဃ့ဘါထုကဖၣ်ဒီးကစၢ်ယွၤဟ့ၣ်အဖိ. ပှၤတနီၤနီၤန့ၣ် နာ်က့ၤဝဲလၢ ဖိတအိၣ်ဘၣ် မ့ၢ်ဃ့ကစၢ်ယွၤသ့ မ့ၢ်လၢကစၢ်ယွၤဟ့ၣ်ပှၤသ့လၢၤဘၣ်. လူၤကၣ်ဆၢဒိၣ် 1 ဆၢဖိ 37 န့ၣ် ယကတဲနၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဒိဒီမါဝၤခံဂၤအိၣ်ဃုာ် 4 နံၣ် 5 နံၣ်လံဒီးဖိတအိၣ်ဘၣ်. ဘၣ်ဆၣ်ဝၤတဂၤန့ၣ် ဘါထုကဖၣ်စ့ၢ်ကီး, မါတဂၤန့ၣ် ဘါထုကဖၣ်စ့ၢ်ကီး, အဝဲန့ၣ်ကစၢ်ယွၤကစံးဆၢသုတၢ်ထုကဖၣ်နီၤ. မးသဲဆၢဒိၣ် 7 ဆၢဖိ 7 န့ၣ် ဃ့တၢ်တက့ၢ်ဒီးတၢ်ကဟ့ၣ်လီၤ, ဃုတၢ်တက့ၢ်ဒီးသုကထံၣ်န့ၢ်လီၤ, ဒိတကျိၤတၢ်တက့ၢ်ဒီးတၢ်ကိၢ်ထီၣ်န့ၢ်သဂီၢ်လီၤ. ကစၢ်ယွၤကလုၢ်ကထါန့ၣ် မ့ၢ်ဝဲတီဝဲလီၤ. ခီဖျိလၢမိၢ်နီၢ်ဃၤနါတဂၤအံၤ, ခီဖျိလၢအဝဲလုၢ်တၢ်လုၢ်လၢကစၢ်ယွၤ ဃ့ဘါထုကဖၣ်ဆူၣ်ဆူၣ်ကလဲာ် ဒ်သိးအဝဲဃ့တၢ်အသိးန့ၣ် ကစၢ်ယွၤဟ့ၣ်အဖိခွါ စီၤၡမူၤအ့လး ဒ်သိးအဝဲဃ့ဖိခွါတဂၤဒီးကစၢ်ယွၤဟ့ၣ်အီၤလီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်သ့ၣ်တဖၣ်နီၤ, သုဖိမ့ၢ်တအိၣ်ဘၣ်န့ၣ် ဃ့တၢ်လၢကစၢ်ယွၤလၢတၢ်နာ်နီၤ, အဝဲန့ၣ်ဒီးကစၢ်ယွၤကဟ့ၣ်သုလီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤသုကိးဂၤဒဲးတက့ၢ်. ယဆၢဂ့ၤသုလၢကစၢ်ယ့ၣ်ၡူးခရံာ်မံၤ, မ်သုကဘၣ်မုာ်ဘၣ်ခုၣ်ထီဘိတက့ၢ်. အၤမ့ၣ်.